ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဆၢဝါသုလီၤ. မ့မ့ၢ်ယၤဒုး ညၣ်ဂၢၢ်ပသ့တခါ အိၣ် 27 ထီၣ်လံ မၤကတပ့ၢ်လၢၤဒီးနီၤ. အဃိသတးဒီး တနံၤညါအံၤဒုး မၤသး တၢ်ညၣ်ဂၢၢ်တ့အီၤကဲ အီကသံၣ်ဆဲးကသံၣ် တၢ်ညၣ်ဂၢၢ်တ့အီၤတကဲဒီးအဝဲ ပကတဲလၢ ပၢၢ်ထီၣ်ကဒီးလီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲဟီဒုး ကအိၣ်ဝဲဒၣ်တခါဖိခံခါဖိ. တၢ်ဂ့ၢ်တၢ်ကျိၤတခါအံၤ တၢ်တခါအံၤန့ၣ်မ့ၢ်ဝဲဒၣ် တမ့ၢ်တၢ်ကစီၣ်ဘၣ်နီၤ, အဝဲတၢ်ဂ့ၢ်တၢ်ကျိၤ လၢယအဲၣ်ဒိးပာ်ဖျါထီၣ်ဝဲဒၣ်. အဝဲတၢ်ဂ့ၢ်တၢ်ကျိၤတၢတခါန့ၣ် တနံၤညါအံၤ ပှၤမၤအီၣ်ဘုမၤအီၣ်စု ဒ်သိးတၢ်လီၢ်ဖဲအံၤမ့ၢ်ဂ့ၤ, နၢ်ယိထးကရိၣ်မ့ၢ်ဂ့ၤ, ခ့ပူၤကရိၣ်မ့ၢ်ဂ့ၤ, လၢၢ်ပျီကၠီၣ်ပျီကရိၣ်မ့ၢ်ဂ့ၤ, လိာ်သီကီၢ်ဆၣ်ထးကီၢ်ပၤ တၢ်အိၣ်သးတစဲးဖိ ဒီးခံခါတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ဘၣ်ဃးလၢတရူး အတၢ်ဂဲၤလိာ်ကွဲထံရူၢ်ကီၢ်သဲးအဃိသတးန့ၣ် ပယီၤသုးလၢတၢ်ဖီလာ်သ့ၣ်တဖၣ်န့ၣ် ထံၣ်အီၤတရှဲဘၣ်. တပာ်ဒီးကလုာ်ဒူၣ်ဖိဆိၣ်အီၤ တပာ်ဒီးအဝဲန့ၣ်န့ၣ် ပယီၤ ကဒဲကဒဲဆိၣ်အီၤစ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် တနံၤညါအံၤဒ်ပထံၣ်ဘၣ်အသိးလီၤ. ပကွၢ်က့ၤ တၢ်လီၢ်တခါအံၤမ့ၢ်နီၤ, တၢ်လီၢ်လၢညါအံၤဘုဂ့ၤမး. ဘၣ်ဆၣ်တနံၤညါအံၤန့ၣ် ခီဖျိတၢ်ကျါအံၤထံလုာ်ဘၢတၢ်လဲၤလဲၤလီၤမ့ၢ်နီၤ. ထံလုာ်ဘၢတၢ်ကၢၢ်လၢ် ထံလုာ်ဘၢတၢ်ထံထီၣ် ထံထီၣ်ဒီးတၢ်ဟးဂူာ်ဟးဂီၤ, ပတဲလၢ ဖဲမဟါကိၣ်န့ၣ် တၢ်စူၤဒီးထံထီၣ် ထံဒိၣ်ဒီးတၢ်ဟးဂူာ်ဟးဂီၤန့ၣ် ဖးအါညါ, တၢ်ဟးဂူာ်ဟးဂီၤဝံၤအလီၢ်ခံ ဘုလၢညါန့ၣ် ဖးထီမး ခဲအံၤန့ၣ် ကွၢ်တုၤက့ၤလၢအံၤလီၤ. ဒီးတကးဒံးဘၣ်န့ၣ် အဝဲယထံၣ်လၢပှၤမၤဝံၤအိၣ်တနီၤန့ၣ် ဘုန့ၣ် တလီၢ်န့ၣ် မ့ၢ်န့ၢ် 500 ဘျဲၣ်လီၢ်န့ၣ် ကန့ၢ်က့ၤ 300 လီၤ. မ့ၢ် 500 မ့ၢ် 600 လီၢ်န့ၣ် ကန့ၢ်က့ၤဒၣ်ဖဲ 400, အကန့ၣ် ယီၣ်ညါ ပကတဲလၢခံပူတပူ ယီၣ်ညါ အမျးကယၤ 20 20 မ့ၢ်နီၤ. မ့ၢ်န့ၢ်ဘူး 100 လီၢ်ဒီးကန့ၢ်က့ၤဒၣ် 80, ယီၣ်မျးကယၤ 30 မ့ၢ်နီၤ, အမျးကယၤ 30 ပတဲသ့လီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ ပှၤတနီၤနီၤဒုးမၤဝံၤ ဘၣ်ဆၣ်ဒီး ပှၤတနီၤနီၤမၤတဝံၤဘၣ်. ဒီးထံဒိၣ်လံမဟါကိၣ် ထံဒိၣ်ဟးဂီၤလၢအမိၢ်ပှၢ် နာ်က့ခဲအံၤန့ၣ် အဝဲ တၢ်စူၤကဒီး, တၢ်စူၤကဒီးန့ၣ် အဝဲဟးဂီၤမ့ၢ်နီၤ. တၢ်စူၤကဒီးန့ၣ် အဝဲဟးဂီၤဒ်လဲၣ်န့ၣ် တၢ်စူၤကဒီးဒီးအဝဲဟးဂီၤ တၢ်ပှၤပိာ်ဝဲတသ့ဘၣ်မ့ၢ်နီၤ. တၢ်စူၤဒီနွံလံ, တၢ်စူၤဒီနွံအဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲ ဖးဒိၣ်ညါ, ပှၤမၤဝဲဒၣ်တသ့ဘၣ် ဒီးတၢ်သးဝံၤလီၤဒူဒုကအိၣ်ထီၣ်လီၤ. အဃိသတးန့ၣ်ဒီး တမ့ၢ်ထဲတၢ်လီၢ်ဖဲဘၣ်မ့ၢ်နီၤ. ဒ်န့ၣ်အသိးလၢ ပှၤဖဲလၢခိတပၤဒီး မၤလၢအဃိလီၤဃာ်လီၤ, ဒီး မၤလၢအဃိလီၤဃာ်လီၤ. ပှၤဖဲလၢမၤလၢထံအီၤဒီးထံဒိၣ်ဘၢအီၤ, ဒီးလၢခိမ့ၢ်ဂ့ၤ လၢထံမ့ၢ်ဂ့ၤဒီး တုၤလၢ ပှၤကဘၣ်ဟံးက့ၤဝၤက့ၤဝဲဒၣ် အသူအသးအဆၢကတီၢ်ဃီဒီး အဝဲ ပကွၢ်သးမ့ၢ်နီၤ. အဝဲအံၤ ဘု အဖံးန့ၣ်အိၣ်ဂ့ၤ လၢန့ၣ်တပူၤ လၢန့ၣ်တပူၤဒီး အိၣ်လၢလၢယုၢ်ထံကျါလီၤ. မၤလၢနီၣ်ကျါတခီဒီး မဲထီၣ်ကဒီးလံ. အဝဲဒီးမ့ၢ်တၢ်တၤတၢ်ဖးဒိၣ်တခါ, ဒီးမ့ၢ်ဝဲဒၣ် တနံၤညါအံၤ ပကတဲလၢ အခီပညီတၢ်တၤတၢ်ဖးဒိၣ်တခါ, ဒီးတကးဒံးဘၣ်န့ၣ် ဒီးမ့ၢ်စ့ၢ်ကီးဝဲဒၣ်တၢ်ကွၢ်ဆၢၣ်မဲာ်တခါလၢ အဝဲပကတဲနံၣ်လါကဟဲအဂီၢ် လၢဒ်သိးတၢ်သးဝံၤလီၤဒိ ဒုကအိၣ်ထီၣ်ဝဲဒၣ်, ဒ်သိးပကတဲတၢ်အီၣ်မိၢ်ပှၢ် ဘုဘ့ၣ်ဟုသးသ့ၣ်တဖၣ်ဒီး အပှ့ၤကထီၣ်လီၤန့ၣ် ပတယၢၢ်လီၤ ဒု ပတဲတဘူးဘၣ်မး အလီၤတံၢ်ဘၣ်ကလံ. အဃိသတးဒီးမ့ၢ်တၢ်တခါလၢ ပအိၣ်လၢလီၢ်ယံၤမ့ၢ်ဂ့ၤ ပအိၣ်လၢလီၢ်ဘူးမ့ၢ်ဂ့ၤ ပကဘၣ်သ့ၣ်ညါလိာ် ပဂ့ၢ်ပကျိၤ ပပုၢ်ပဝဲၢ် လၢအိၣ်လၢ တၢ်လီၢ်ဒ်သိးလၢယိၤကီၢ်မ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ ဖံးအီၣ်မၤအီၣ်မ့ၢ်ဘၣ်ဂီၢ်ဘၣ်ဒွးဒီး အဝဲအပုၢ်အဝဲၢ် တနီၤနီၤဒီးကအိၣ်လၢထံလီၢ်ကီၢ်ပူၤယံၤ ဒီးတနီၤနီၤကဖဲးအီၣ်ခုဖဲးအီၣ်သံယံၤ. အဃိသတးဒီး ပကတဲလၢတွဲခီၣ်ဆွဲခီၣ် အခီပညီန့ၣ် ကွံာ်လိာ်မိၢ်လိာ်ပသး ဒီးမၤစၢၤလိာ်ပသးလၢတဂၤလၢအလီၢ်ကျဲတနၢၤဒၣ်ဝဲဒုး အဝဲအိၣ်ဒၣ်လၢ တၢ်ပုၢ်ဝဲၢ်သ့ၣ်တဖၣ်အတၢ်သိၣ်သးအိၣ်လီၤမ့ၢ်နီၤ. မ့ၢ်ဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ယအဲၣ်ဒိးဒုးနၢ်ဟူ ပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ခဲအံၤန့ၣ်တၢ်အၢၣ်ထီၣ်ဒ်လီၤ. ဘုန့ၣ် နကိးလီၤမ့ၢ်အိၣ်ဝဲဒၣ် ပကတဲလၢတနွံခံနွံန့ၣ် နပိာ်အီၤန့ၣ် တဟဲလီၤလၢအသးဘၣ်မ့ၢ်နီၤ. အဝဲဟဲလီၤဒီချုးဃုာ်ဒၣ်ဒ့လး ဒီးအဝဲကဲထီၣ်တၢ်ကီတၢ်ခဲလၢငဆံးအီၣ်ယီၣ်အီၣ်အဂီၢ် ဒီးဟုသးနာ်က့န့ၣ် အဝဲတဂ့ၤလၢၤဘၣ် တုၤလၢမဲထီၣ် ဒီးတုၤလၢနၢဝဲဒၣ် ဘၣ်ကၠီဘၣ်အုၣ်ဒီးမဲထီၣ်ဝဲဒၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးဒုးသ့ၣ်ညါပပှၤကလုာ် အတၢ်ကွၢ်ဆၢၣ်မဲာ်ဆူမဲာ်ညါ တပတီၢ်မ့ၢ်နီၤ. အတၢ်ကွၢ်ဆၢၣ်မဲာ် လၢနံၣ်လါကဟဲ 2025 အကတီၢ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်ဒိၣ်ကတၢၢ်ဒုးကမ့ၢ်ဒၣ် တၢ်သးဝံၤလီၤဒိလီၤန့ၣ်, အဝဲတၢ်သးဝံၤလီၤဒိမ့ၢ်တၢ်ဒုးတၢ်ယၤဟီဒုး သ့ၣ်ညါတ့ၢ်လံတဘျုးနံၣ်လံမ့ၢ်နီၤ, အတမ့ၢ်တၢ်သီလၢၤဘၣ်. ဘၣ်ဆၣ်နာ်တၢ်သးဝံၤလီၤဒိတခါဟီဒုး ကမ့ၢ်ကဒီးတၢ်သီတခါ နလၢညါဒီးသးဝံၤလီၤဒိဒုး အီၣ်လၢအီၣ်ပှဲၤဒုးတမ့ၢ်အမ့ၢ် တလၢတပှဲၤက့ၤဘၣ်ဒီးနာ်က့ အတထဲကီးအံၤဘၣ်မ့ၢ် နတနံၤညါဒုးနးဒိၣ်အီၤတကဲး အဝဲမ့ၢ်တၢ်လၢ ယအဲၣ်ဒိးတဲဒီးယအဲၣ်ဒိးဒုးနၢ်ဟူန့ၣ်လီၤ. ဒီးဆူမဲာ်ညါတခါ ယထံၣ်ဝဲဒၣ်တၢ်ကစီၣ်လၢပယီၤကွဲးလၢ်လၢ်လၢ Telegram ပူၤ, ဒီးကွဲးဝဲဒၣ်လၢခီပညီတၢ်လၢမ့ၢ်အီၤလဲၣ်န့ၣ် အါတက့ၢ်လၢ အဝဲကွဲးဝဲဒၣ်လၢ တပ်မတော် အဝဲအဖွဲ့အစည်းန့ၣ် တပ်မတော် ဒီးကွဲးဝဲဒၣ်လၢ ဖးခ့ယံၤ ဒ်န့ၣ်, အဃိသတးန့ၣ် အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဖဲတယံာ်ဒံးဘၣ် တခီခံခီန့ၣ် ကွဲးလီၤဝဲဒၣ်တၢ် တမ့ၢ်လၢယထီၣ်လဲၤ လၢဖးယံာ်လံ, အဃိသတးဒီး ပှၤဟဲဆှၢန့ၢ်ယၤဒီး ယကွၢ်လီၤဒီးမ့ၢ် အဝဲကွဲးလီၤဒၣ်လဲၣ်န့ၣ် ခီပညီန့ၣ် တရူးခီဖျိလၢအဝဲဒ်သိးလၢ MNDAA တၢ်လီၢ်မ့ၢ်ဂ့ၤ, TNLA တၢ်လီၢ်မ့ၢ်ဂ့ၤ, တၢ်လီၢ်တနီၤနီၤန့ၣ် အဝဲခီဖျိလၢ အဝဲတရူးတဟ့ၣ်ဝဲဒၣ်အခွဲး ဒ်သိးလဲၢ်စၢ်မ့ၢ်ဂ့ၤ, တရူးတဟ့ၣ်ဝဲဒၣ်အခွဲးလၢ ပယီၤန့ၣ် ကဘၣ်ခးဝဲဒၣ်လၢကဘီယူၤဘၣ်, ကဘၣ်ခးလီၤကရဲဝဲဘၣ်. လၢတခးလီၤကရဲဘၣ်အဃိသတးန့ၣ်န့ၣ် လၢပကတဲလၢ ပြည်တွင်း ကိးညါပူၤ လၢအလဲၤဘဲမ့ၢ်နီၤ ပကတဲလၢကီၢ်ပယီၤခၢၣ်စးအီၤန့ၣ် တၢ်ဒုးတၢ်ယၤဆူၣ်ထီၣ်ဝဲဒၣ် ဒိၣ်ထီၣ်ဝဲဒၣ် အါထီၣ်ဝဲဒၣ်ကွ့ၢ်ကွ့ၢ်, လၢတၢ်ဂ့ၢ်အဃိသတးန့ၣ်န့ၣ် ပယီၤကစၢ်ကဒဲကဒဲအီၤန့ၣ် အဝဲဃ့ဒီးလၢအမိၢ်ပၢ်စံးဝဲဒၣ်လၢ ခီပညီဖးခ့ယံၤ ကြၢးမၤတၢ်တမံၤမံၤ ပာ်ဒိၣ်မ့ၢ်နီၤ ကြၢးမၤတၢ်တမံၤမံၤလံ. မ့ၢ်တမၤဘၣ်န့ၣ် ကဲထီၣ်ဝဲဒၣ်တၢ်တခါလၢ ကီၢ်ပယီၤအသုးမုၢ်ဒိၣ်န့ၣ် အတၢ်ဒိၣ်စိဒိၣ်ကမီၤလၢ sovereign power အထံကီၢ်တၢ်ဒိၣ်စိဒိၣ်ကမီၤ ဒီးထံကီၢ်သိသ့ၣ်လၤကပီၤန့ၣ်တအိၣ်လၢၤဘၣ်. တၢ်ခဲလၢာ်န့ၣ် အိၣ်ဒၣ်လၢတရူးအစုပူၤလီၤန့ၣ် အဝဲကွဲးဒၣ်ဒ်န့ၣ်လီၤ. ဒီးဒ်န့ၣ်အသိးခဲအံၤန့ၣ် ပှၤမၤဝဲဒၣ် မဲခီၣ် ဘၣ်ဃးလၢ မဲခီၣ် လူ့ချွံအစည်းအဝေး လၢတရူးကီၢ်န့ၣ် ပထံၣ်ဘၣ်လၢတရူးသ့ၣ်တဖၣ်န့ၣ် ကိးဝဲဒၣ်တၢ်အိၣ်ဖှိၣ်အဝဲန့ၣ် ဒီးယိၤသ့ၣ်တဖၣ်လဲၤစ့ၢ်ကီး, ဒီးတကးဒံးဘၣ်န့ၣ် ကလုာ်ဒူၣ်ဖိတဖၣ်န့ၣ်လဲၤစ့ၢ်ကီးတနီၤ, ဒီးဒ်န့ၣ်အသိး ပယီၤ ပကတဲလဲၣ်နီၤ အဝဲ တရူးစ့ၢ်ကီးလဲၤတနီၤ, အဝဲကလုာ်ဒူၣ်ဖိလၢကီၢ်ပယီၤစ့ၢ်ကီးန့ၣ်လဲၤတနီၤ, အဃိသတးန့ၣ်ခဲအံၤန့ၣ် ပယတဲတဘျီလံ, ပယီၤန့ၣ်ကစးထီၣ်သူက့ၤဝဲဒၣ် အဝဲ ပကတဲလၢ ကစးထီၣ်သူကဒါက့ၤဝဲဒၣ် ခ့ၣ်ညိအတၢ်ရဲၣ်တၢ်ကျဲၤဒ်အမ့ၢ်ဝဲဒၣ် ထီလါယ့ အတၢ်ရဲၣ်တၢ်ကျဲၤဒီးအဝဲန့ၣ်န့ၣ် ကမၤသဘံၣ်သဘုၣ်တၢ် ဒီးကမၤထံၣ်ကမၣ်လိာ်ဝဲဒၣ် ကလုာ်ဒူၣ်ဖိကဒဲကဒဲ ဒီးပှၤပၢဆှၢတၢ်ဖိကဒဲကဒဲ လၢအတၢ်ထံၣ်တၢ်ဆိကမိၣ် ကလီၤဖးအါထီၣ်အဂီၢ် ဒီးတၢ်ဒုးတၢ်ယၤ ကဆူၣ်ထီၣ်က့ၤအဂီၢ် ဒီးအဝဲသ့ၣ်တဖၣ်ကဟံးန့ၢ်က့ၤ တၢ်ခွဲးတၢ်ယာ်န့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲသပှၢ်ပှၢ်လီၤ. ပမ့ၢ်ကွၢ်က့ၤလၢ တၢ်အိၣ်သးအဆၢကတီၢ်ခဲအံၤန့ၣ် အိၣ်လၢသုးက့ယဲၢ်ပူၤန့ၣ် ကဘီယူၤန့ၣ်လဲၤမ့ၢ်လဲၤခးတၢ်ဖဲလဲၣ်သ့ၣ်ညါဘၣ်. ကိးမုၢ်နံၤကိးမုၢ်နၤ ကိးမုၢ်နံၤကိးမုၢ်နၤလီၤ. လဲၤလၢမုၢ်ဆါလဲၤလၢမုၢ်နၤ, ဒီးတၢ်လီၢ်တနီၤနီၤန့ၣ် ပထံၣ်ဘၣ်လၢဆၢကတီၢ်ခဲအံၤန့ၣ် ကဘီယူၤန့ၣ် အဝဲဟဲကွံာ်လီၤတၢ်အီၣ် ဒ်သိးပကတဲလၢ တၢ်မဲာ်ညါသုးတၢ်မဲာ်ညါသ့ၣ်တဖၣ်ဆှၢဝဲတတုၤလၢၤဘၣ်. ဒီးအဝဲသ့ၣ်တဖၣ်န့ၣ် ဘၣ်ဟးကွံာ်လီၤနုာ်နၤတၢ်အီၣ်န့ၣ်အိၣ်ဝဲ လၢတၢ်ဂ့ၢ်တခါန့ၣ်အဃိသတးဒီး မ့ၢ်တၢ်တခါလၢပကြၢးပာ်သူၣ်ပာ်သးကိးဂၤဒဲးလီၤ. ဘၣ်ဆၣ်နာ်ထဲတမံၤအဘူးတၢ် ပပှၤကလုာ်လၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ခဲအံၤဒုးတၢ်ကွၢ်ဆၢၣ်မဲာ်ဟီဒၣ် နးကတၢၢ်လၢကဘၣ်မၤအီၣ်ဘုဟု, ပှၤအိၣ်လၢအဘူးဒီးပယီၤနၢ်ပၢၢ်ထံသ့ၣ်တဖၣ်ဒီး ဘၣ်ပျံၤလၢပယီၤခးကျိဖးဒိၣ်, အိၣ်လၢ လီၢ်ကၠံသ့ၣ်တဖၣ်ဒီး ဘၣ်ပျံၤလၢ အဝဲ ဘၣ်ပျံၤတမ့ၢ်ဧါ, ဘၣ်ကွၢ်ဆၢၣ်မဲာ်ဒီး အဝဲပကတဲလၢ မူခိၣ်ကလံၤသီၣ်ဂီၤ အတၢ်တတၢၢ်တနါ natural disaster အဝဲန့ၣ်န့ၣ် အတၢ်မ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်ဖးဒိၣ်တခါန့ၣ်လီၤ. ဒီးဒ်န့ၣ်အသိး ပပှၤကလုာ်ဆူမဲာ်ညါနာ်က့န့ၣ် လၢတၢ်အံးထွဲကွၢ်ထွဲလိာ်က့ၤသး လၢဒ်သိးအဝဲန့ၣ်န့ၣ် ပကတဲလၢ ဘုဘ့ၣ်ဟုသး တၢ်ပှၤကဲသုးမ့ၢ်ဂ့ၤ, ပှၤကဲသံၣ်မ့ၢ်ဂ့ၤ, ပှၤကဲပဒိၣ်မ့ၢ်ဂ့ၤန့ၣ် တၢ်ခဲလၢာ်န့ၣ် ကဘၣ်အီၣ်ဘၣ်ဒၣ်မ့ၤလီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်ကွၢ်ဆၢၣ်မဲာ်ဖးဒိၣ်တခါ ကွၢ်အံၤအိၣ်လၢ ထံကျါနိကျါ ဒိၣ်မး. အဃိသတးန့ၣ်ဒီး ကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ်တခါမ့ၢ်နီၤ. အဃိသတးန့ၣ်ဒီး ပုၢ်ဝဲၢ်သ့ၣ်တဖၣ်ဒီး မၤစၢၤမ့ၢ်တသ့ လၢအဂုၤအဂၤဘၣ်ဆၣ်သနာ်ထဲတမံၤ သ့ၣ်နီၣ်ဆၢဂ့ၤဆၢဝါလိာ်သးလၢ တၢ်ထုကဖၣ်သ့ၣ်နီၣ်ဆၢဂ့ၤဆၢဝါလိာ်သးလၢ အဝဲန့ၣ် တၢ်ဆၢဂ့ၤဆၢဝါ တဂၤလၢလီၢ်ကျဲတနၢၤဒၣ်ဝဲ လၢလီၢ်ယံၤလီၢ်ဘူး အခၢၣ်တနၢၤဒၣ်ဝဲမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါထီၣ်လၢတနံၤအံၤလီၤ. ဒီးဆူမဲာ်ညါဒုး ဆိကမိၣ်သးမုၢ်အိၣ်ဆူၣ်အိၣ်ချ့အီၤက့ၤတကဲးဒုး အဝဲ သုကနၢ်ဟူဘၣ်တၢ်ကစီၣ်လီၤ. ပယီၤတၢ်ကစီၣ် ဒီးပှၤကညီတၢ်ကစီၣ်ဒုးအိၣ်ဒီဒူၣ်ဒီထၢလီၤ. အဝဲဒၣ်တၢ်ကစီၣ်လၢယအဲၣ်ဒိးတဲအီၤဖုၣ်ကိာ်ဖိ လၢတနံၤညါအံၤဒီးမ့ၢ်ဒၣ် တၢ်ဝဲလီၤ ဒီးကပာ်ဃုာ်ဒီးတၢ်ဂ့ၢ်တၢ်ကျိၤတနီၤ နကွၢ်န့ၣ် ဘုန့ၣ်ထီၣ်ဖီပူၤလံၤပူၤလိကယၤ လီၤပြံလီၤပြဲး နမ့ၢ်ပိာ်ဘျီ အဝဲပကတဲလီၤက့ၤဝဲဒၣ်လၢ အခါခီန့ၣ်ဟီ နမ့ၢ်ပိာ်အီၤန့ၣ် အဝဲလီၤက့ၤဝဲဒၣ်လၢ အဒ့အလၣ်လီၤ တလီၤလၢထံအသးဘၣ်. အဃိသတးဒီးကဲထီၣ်ဝဲဒၣ်တၢ်ကီတၢ်ခဲ ဖးဒိၣ်တခါန့ၣ်လီၤ. အဝဲန့ၣ် နကွၢ်ထံဒိၣ်တၢ်ဟးဂီၤတဟးဂီၤန့ၣ် နကွၢ်လီၤလံန့ၣ် အဝဲဖျါလီၤ. အခုတခါအံၤလီၤဘၢအံၤ ဟးကိးဘုတခါအံၤ ကိးညါတကဲဒံး လၢဘၣ်ခီပၤဒ်လီၤဘၢကၠီ. အဃိသတးဒီးမ့ၢ်ဒၣ်တၢ်တခါလၢပအဲၣ်ဒိး ဒုးပျးသုန့ၣ်လီၤ. တၢ်မၤသးလၢနီၢ်နီၢ် လၢထံလီၢ်ကီၢ်ပူၤခဲအံၤ လၢတၢ်အိၣ်သး နကွၢ်အံၤအိၣ်ဂ့ၤပူၤဒ့ပူၤကျိၤပူၤယဲၢ်ယါန့ၣ် အန့ၣ်မ့ၢ်တၢ် ဒုးသ့ၣ်ညါသုလီၤ. တၢ်ဘျုး.